လၢတၢ်ယူးယီၣ်ပာ်ကဲအါအပူၤ နၢ်ဟူဘၣ် ပဖုဘီ သုးခိၣ်ကျၢၢ်ခံဂၤတဂၤအကလုၢ် ပသးမုာ်ဒိၣ်မး. ပတၢ်ထံၣ်န့ၣ် ဒ်သိးသိးဒီးဖုဘီလီၤ. ပှၤကညီတကလုာ်န့ၣ် အသုးမုၢ်ဒိၣ်ကဘၣ်အိၣ်တဖုလီၤ. ပှၤတကလုာ်န့ၣ် အသုးမုၢ်ဒိၣ်မ့ၢ်အိၣ်ခံဖုသၢဖုလွံၢ်ဖုဘျီန့ၣ်န့ၣ် အဝဲန့ၣ် ပှၤကလုာ်ဝဲန့ၣ် က့ၤလၢအဝဲတၢ်သွၣ်ဟူလံ. အကစၢ်မ့ၢ်အိၣ်မူနာ်က့ဘၣ်ဆၣ်န့ၣ် အတၢ်ဃံတၢ်လၤ တၢ်ဆဲးတၢ်လၤ အတၢ်သကဲးပဝးက့ၤတၢ်သွၣ်ဟူလံ. ဘၣ်မနုၤယတဲဘၣ်လဲၣ်. မ့ၢ်လၢ မၤနၢၤဒၣ်တသ့ဘၣ်, ဘၣ်က့ၤကဲပှၤကုၢ်အဃိန့ၣ်လီၤ. ပှၤကလုာ်သုးမုၢ်ဒိၣ်မ့ၢ်အိၣ်ခံဖုသၢဖုန့ၣ် ပှၤတကလုာ်ဝဲန့ၣ် အဘူးလီၤလၢကုၢ်ဂၤလီၢ်လံ. အအဲၣ်ဒိးအိၣ်လၢကုၢ်ဂၤလီၢ်လီၤ ပှၤတကလုာ်ဝဲန့ၣ်. အခိၣ်ဃိန့ၣ် ပဝဲဒၣ် ပဂဲၤထံထၢၣ်ဒီး ပသုးခိၣ်ကျၢၢ်ဖုဘီ ဖုကၠီၣ်, ပှၤမ့ၢ်ကိးနာ်က့ပှၤလၢ ဖုဘီဖုကၠီၣ်အတၢ်မဲာ်ချံန့ၣ် ပတူၢ်မုာ်, ပသ့စးတဖီဒီးပသုးခိၣ်ကျၢၢ်, ပတၢ် ပပဒိၣ် KNU ဘၣ်. ပှၤလၢ တကနၣ်တၢ်သိၣ်တၢ်သီ, မၤဝဲကစၢ်အသး, ဒီးချုးတဲဆါတၢ်, ဒီးရ့ဒီးပှၤလၢ အသးအိၣ်ပှၤမၤဖိတဖၣ်န့ၣ် ပဝဲဒၣ်ပတမၤဘၣ်. အဝဲသ့ၣ် ပမ့ၢ်ဘၣ်ကွၢ်န့ၣ် နမ့ၢ်တဲဘၣ် KTLA တစဲးတမှဲဒီး အဝဲသ့ၣ် ဆဲးဒူဆဲးကိၤကမၤသံဒၣ် လၢယိၤကီၢ်ကါမနါအိၣ်တဂၤ, တဘၣ်ပာ်ဒူပာ်ဃိတဂ့ၤ. ကါမနါဂၤန့ၣ် တဲဒၣ်လၢကမၤသံဝဲဒၣ် အမံၤဒ်လဲၣ် ဖိသၣ် ဒ့ဖိတဂၤန့ၣ် မီၤသၣ်တၢ ကါမနါဧၢ, အဲၣ်ဒိးတဲနၤဒ်အံၤလီၤ. ပှၤဟဲထီၣ်က့ၤလၢကီၢ်ချၢန့ၣ်န့ၣ် မ့ၢ်လၢပယီၤကလုာ်ဒိၣ်မၤသံမၤဝီ, အိၣ်လၢဟံၣ်လၢဃီတဘူၣ်ဘၣ်, အိၣ်လၢယိၤကီၢ်ဒီးတန့ၢ်ဘၣ်, ဒီးဟဲထီၣ်အိၣ်လၢအံၤလီၤ. ပဟဲထီၣ်န့ၣ် တမ့ၢ်လၢပဟဲ အိးဒီးပသုးမုၢ်ဒိၣ်လၢပှၤထံပှၤကီၢ်တသ့ဘၣ်. နတဲန့ၣ် နာ်က့နကဘၣ်ဆိကမိၣ်က့ၤ ဒီး ပာ်ဒိၣ်ပာ်ကဲနၤ နကဲကါမနါ ถ้าเป็นคำนั้นนี่ต้องมีเหตุผล ต้องทำตัวที่คนน่าเชื่อถือได้ ไม่ต้องพูดมั่วซั่ว มั่วๆ พูดอย่างนั้นไม่ได้ ကါမနါ အဲၣ်ဒိးတဲနၤဒ်န့ၣ်လီၤ. အဝဲနကဲပှၤသးပှၢ်တဂၤလံ. တၢ်မ့ၢ်တဘၣ်ဘၣ်န့ၣ် နကဘၣ်တဲဘၣ်က့ၤ. တၢ်မ့ၢ်တၢ်တီန့ၣ် အဝဲတဲဖျါထီၣ်ဝဲ ဖိသၣ် ပဟဲအိၣ်လၢအမဲရကၤကီၢ်န့ၣ် အမဲရကၤန့ၣ် ပကဘၣ်ကနၣ်အတၢ်သိၣ်တၢ်သီလီၤ. ပဟ့ၣ်ဒုးအိၣ်ဒီးပသုးမုၢ်ဒိၣ် ပဟ့ၣ်ဒုးအိၣ်ဒီးပသုးကျိၤသုးရ့ၣ်တသ့ဘၣ်. အဝဲသ့ၣ်မ့ၢ်တသ့ၣ်ညါအီၤဒီးတၢ်ဂ့ၤလီၤ. ဘၣ်ဆၣ် ပှၤဝဲဖံးအိၣ်တနီၤနီၤ, တနီၤနီၤတအိၣ်ဘၣ်, ခံဂၤသၢဂၤဖိမ့ၢ်အိၣ်နလီၢ်ခံ မ့ၢ်တဲနၤလၢ ဟ့ၣ်ဒုးအိၣ်သ့, တဘၣ်နီတမံၤဘၣ်, မ့ၢ်တဲနၤဘၣ်ဆၣ်သနာ်က့န့ၣ် အမဲရကၤတၢ်သိၣ်တၢ်သီန့ၣ် တပျဲပူၤတၢ်ဘၣ်, အကီၢ်ခိၣ်မးတပျဲပူၤဝဲဘၣ်, တၢ်လၢအမဲရကၤတၢ်သိၣ်တၢ်သီန့ၣ်, အခိၣ်ဃိဒီးဖိသၣ်န့ၣ်တဲဘၣ်ဝဲလီၤ. ပဝဲဒၣ်ပှၤကဲပှၤကညီန့ၣ် သုမၤတၢ်မ့ၢ်ကမၣ်ဒီး ပဝဲဒၣ်ပကမၣ်ပိာ်ထွဲသုခံလီၤ. သုမၤတၢ်မ့ၢ်ဘၣ်ဒီး ပဘၣ်ပိာ်ထွဲသုခံဒီးပမံၤဂ့ၤလီၤ. သုမံၤမ့ၢ်အၢဒီးပမံၤအၢယံၤလီၤ. အခိၣ်ဃိန့ၣ် ပတဲလီၤပသး, တမ့ၢ်လၢပသးဟ့ ပသးထီၣ်လိာ်သး ပတဲတၢ်တမ့ၢ်ဘၣ်. နကဲလၢပှၤယိၤကီၢ်ပူၤ နကဲကါမနါ, ဆိကမိၣ်ထံထၢၣ်စ့ၢ်မးတဲတၢ် ပိၢ်တၢ်, မ့မ့ၢ်လၢဖိသၣ်ဖိ ပှၤသးစၢ်တဲတၢ်န့ၣ် ယတတဲကြီတၢ်ဘၣ်, ယတခီဆၢကြီတၢ်ဘၣ်. သုကဲလၢပှၤခိၣ်ပှၤနၢ်လံ, တဲဒၣ်ယၤန့ၣ်တဂ့ၤ. နမ့ၢ်အဲၣ်ဝဲဒီးပှၤအဲၣ်နၤလီၤ. နမ့ၢ်ခးဝဲဒီးပှၤခးနၤလီၤ. နဘၣ်သ့ၣ်ညါနကစၢ်သး, နမ့ၢ်သးဟ့ဝဲဒီးပှၤသးဟ့နၤစ့ၢ်လီၤ. အဃိန့ၣ် ပဘၣ်အဲၣ်ပှၤဒီးပှၤကအဲၣ်ဆၢဝဲလီၤ. ယတဲပာ်စၢၤနၤပှဲၤလီၤ, တၢ်ဘျုး.